2K, Radio 2 Karen. အိၣ်ဆူၣ်အိၣ်ချ့ကိးဂၤ R2K ကွဲၤလ့လိၤဘၣ်ဒိကနၣ်တၢ်ဖိခဲလၢာ်, တနံၤအံၤ 2024 နံၣ် လါယူၤ 26 သီနံၤ လၢ R2K ကွဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ သုးကီၣ်ကးတဲလၢဟုသးပှ့ၤကလံၤကဂၢၢ်ကျၢၤအဂီၢ် တၢ်ကလဲၤတီၣ်ထီၣ်ဘၣ်စရီဆူတၢ်ပာ်ကီၢ်ဟုသးအလီၢ်တၢ်ကစီၣ်, ကၠီၣ်တဲၣ်ပိာ်မုၣ်လၢသးနံၣ် 10 ဘျဲၣ်တဖၣ် တၢ်ကူၣ်လဲၤမၤကီးအီၤဆူကီၢ်တရူးတၢ်ကစီၣ်ဒီး ကလံၤဘၣ်အၢတၢ်ဂ့ၢ်ကီအၢထီၣ်နးထီၣ်အဃိ ကီၢ်တရူးပူၤပှၤသံအါထီၣ်တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K, Radio 2 Karen. ဘုဟုအပှ့ၤကလံၤကဂၢၢ်ကျၢၤအဂီၢ်ဒီး တၢ်ပာ်ကီၢ်ဘုလၢအကျဲဘၣ်ဘၣ်တၢ်မၤနီၣ်မၤဃးအီၤကန့ၢ်အဂီၢ် တၢ်ကဘၣ်တီၣ်ထီၣ်စရီဆူတၢ်ပာ်ကီၢ်ဘုသးအလီၢ်အဂီၢ် ဖဲလါယူၤ 25 သီနံၤန့ၣ် သုးကီၣ်ကးဘိးဘၣ်ရၤလီၤဟ့ၣ်ဒုးသ့ၣ်ညါဝဲလၢ မြန်မာ့အလင်းတၢ်ကစီၣ်သန့တဆီန့ၣ်လီၤ. တဲဝဲလၢတၢ်တဆါဟုသးဒ်တၢ်ပာ်ပနီၣ်အလုၢ်အပှ့ၤအသိးဘၣ်ဝံၤ ဘုဟုကရၢခိၣ်ကျၢၢ်ပှၤဘၣ်မူဘၣ်ဒါတဖၣ်ပာ်ဃုာ် ပှၤဆါပှ့ၤဟုသးတနီၤ ကိးသမံသမိးအီၤဝံၤအလီၢ်ခံ သုးကီၣ်ကးထုးထီၣ်ဘိးဘၣ်ရၤလီၤကဒီးဝဲဒ်သိးအံၤန့ၣ်လီၤ. သုးကီၣ်ကးတကပၤလၢတၢ်ပာ်ကီၢ်ဟုသးအလီၢ် တၢ်ကတီၣ်ထီၣ်ဘၣ်စရီအဂီၢ် ဖဲ 2023 နံၣ် လါနိၣ်ဝ့ဘၢၣ် 23 သီန့ၣ် စးထီၣ်ဘိးဘၣ်ရၤလီၤဝဲဝံၤ လၢအခဲအံၤဟ့ၣ်ဒုးသ့ၣ်ညါကဒီးဝဲအဂ့ၢ် တၢ်ဘိးဘၣ်ရၤလီၤအပူၤပာ်ဖျါဝဲလီၤ. ထုးထီၣ်ဘိးဘၣ်ရၤလီၤဝဲဒ်သိးအံၤန့ၣ် မ့ၢ်လၢသုးကီၣ်ကးန့ၣ် ကကတီၢ်ပၢဆှၢဃာ်ဝဲဟုသးအပှ့ၤကလံၤဒီး ဟုသးအပှ့ၤကလီၤအဂီၢ် မၤဃံးထီၣ်ဝဲလၢကျဲအဘိဘိအဂ့ၢ် ပှၤကူၣ်လဲၤမၤကၤဟုသးတဖၣ်တဲဝဲန့ၣ်လီၤ. သုးကီၣ်ကးတခီပညိၣ်ဝဲလၢမုၢ်ကျိၤဝဲၤကွာ်အဂီၢ်ဝံၤ ဟုသးအစီၤတၢၣ် 50 မ့တမ့ၢ် ဘုအနၣ် 5000 ဘျဲၣ်ဆူအဖီခိၣ် တၢ်ကဘၣ်တီၣ်ထီၣ်စရီဆူ တၢ်ပာ်ကီၢ်ဟုသးအလီၢ်အဂီၢ်တဲဃာ်ဝဲဝံၤ လၢကတီၢ်အံၤ ခီပနံၣ်ဒီး ပှၤနီၢ်တဂၤပၢခဲလၢာ်ပာ်ဖှိၣ် တၢ်ပာ်ကီၢ်လီၢ် 726 ဖျၢၣ် တၢ်တီၣ်ထီၣ်စရီဝံၤလံအဂ့ၢ်တဲဝဲန့ၣ်လီၤ. လၢကတီၢ်အံၤ တဲဝဲလၢတၢ်တဆါဟုသးဒ်တၢ်ပာ်ပနီၣ်အပှ့ၤဘၣ်အဃိ ဝ့ၢ်တကူၣ်ကီၢ်ခီပာ်ဃုာ်ကီၢ်ခီသၢခါအပူၤ ကိးထံၣ်သမံသမိးဝဲကရၢပှၤပၢၤလီၢ်ဆ့ၣ်နီၤတဖၣ်ဒီး ပှၤကူၣ်လဲၤမၤကၤဟုသးတဖၣ်အသိး ဟုသးစဲးခွံဖျၢၣ်ဘျဲၣ်ဒီး ကျါကူၣ်လဲၤမၤကၤဟုသးတနီၤဘၣ်တၢ်ကးတံာ်ကွံာ်အဂ့ၢ် ပှၤကူၣ်လဲၤမၤကၤဟုသးတဖၣ်တဲဝဲန့ၣ်လီၤ. အခဲအံၤ ကီၢ်ပယီၤဟုသးကရၢတၢ်ရဲၣ်တၢ်ကျဲၤအဖီခိၣ် ဟုသးဃီဃာ်တသလီၤန့ၣ် အိၣ်ဝဲ 3000 ကၠး, ဟုသးဘျ့တသလီၤန့ၣ် အိၣ်ဝဲ 5000 ကၠး ပာ်ပနီၣ်ဃာ်ဝဲလၢတၢ်ဆၢကတီၢ်ဝံၤ ဆါန့ၢ်ဝဲလၢတၢ်ပာ်ပနီၣ်အလီၢ်တဖၣ်န့ၣ်လီၤ. R2K, Radio 2 Karen. ကၠီၣ်တဲၣ်ပိာ်မုၣ်သးနံၣ် 10 ဘျဲၣ်တဖၣ်လၢတၢ်ကူၣ်လဲၤမၤကၤအီၤဆူကီၢ်တရူးတဖၣ်အံၤ တဲဝဲလၢတၢ်ကဘၣ်ကွၢ်ထွဲဝဲပှၤသးပှၢ်တဖၣ်ဝံၤ တၢ်မၢန့ၢ်ဆူၣ်ဒိးတ့ဒိးဖျီအသးတၢ်ဂ့ၢ်ကီတဖၣ်အိၣ်ဝဲအဂ့ၢ် ကၠီၣ်တဲၣ်တၢ်ကစီၣ်သန့တဖၣ်ပာ်ဖျါဃာ်ဝဲန့ၣ်လီၤ. တၢ်ကူၣ်လဲၤမၤကၤပှၤကညီဒီး တၢ်ကဒုးလီၤပှီၢ်ကွံာ် Call Center Online တၢ်လံၣ်တၢ်လီအဂီၢ် ကၠီၣ်တဲၣ်ဒီးတရူးထံကီၢ်ခံဘ့ၣ်ပှၤဘၣ်မူဘၣ်ဒါတဖၣ် အတၢ်တၢၣ်ပီၣ်တဲသကိးအပူၤ ထၢနုာ်တဲသကိးဝဲအဂ့ၢ် Manager Online ကၠီၣ်တဲၣ်တၢ်ကစီၣ်သန့ပာ်ဖျါဃာ်ဝဲန့ၣ်လီၤ. ကၠီၣ်တဲၣ်ပှၤသးစၢ်တဖၣ်လဲၤဖံးလဲၤမၤတၢ်လၢ ယူနၣ်ကီၢ်စဲၣ် ကူမ့န့ၣ်လီၤ. ဖဲန့ၣ်တဖၣ်အကျါ ဖိသၣ်ပှၤမၤတၢ်ဖိတၢ်ဂ့ၢ်ကီ ပိာ်မုၣ်သးနံၣ် 10 ဘျဲၣ်တဖၣ် တဲဝဲလၢကဘၣ်ကွၢ်ထွဲပှၤသးပှၢ်တဖၣ်ဝံၤ တၢ်မၢန့ၢ်ဆူၣ်ဒိးတ့ဒိးဖျီအသးတၢ်ဂ့ၢ်ကီ တဲဝဲလၢတၢ်ကဃုန့ၢ်အီၤတၢ်မၤဝံၤ တၢ်ပာ်ကပၤကွံာ်အီၤတၢ်ဂ့ၢ်ကီတဖၣ်စ့ၢ်ကီး အိၣ်ဝဲအဂ့ၢ် ကၠီၣ်တဲၣ်တကပၤတၢၣ်ပီၣ်တဲသကိးဝဲအဂ့ၢ်စံးဝဲန့ၣ်လီၤ. ကၠီၣ်တဲၣ်တၢ်ဒုးလီၤပှီၢ်တၢ်ကူၣ်လဲၤမၤကၤပှၤကညီ ပၢၤကီၢ်ကရၢပှၤနဲၣ်တၢ်ပၢၤကီၢ်ခိၣ် စးရူဒံၣ် စဝၣ်စိဖါ တီခိၣ်ရိၣ်မဲ ကၠီၣ်တဲၣ်ပှၤဘၣ်မူဘၣ်ဒါအဂၤ 30 အံၤ ဖဲလါယူၤ 23 သီနံၤန့ၣ် လဲၤထံၣ်လိာ်အသးဒီး ယူနၣ်ပၢၤကီၢ်ပှၤဘၣ်မူဘၣ်ဒါပၢၤကီၢ်ခိၣ် ယံဖ့ၣ်ဒီး ယူနၣ်ပှၤဘၣ်မူဘၣ်ဒါတဖၣ်ဖဲ ယူနၣ်ကီၢ်စဲၣ်ကူမ့ဝ့ၢ်အဂ့ၢ်စံးဝဲန့ၣ်လီၤ. တၢ်အိၣ်ဖှိၣ်အပူၤ တၢ်ဒုးလီၤပှီၢ်တၢ်ကူၣ်လဲၤမၤကၤပှၤကညီဒီး online တၢ်လံၣ်တၢ်လီတၢ်ဖံးတၢ်မၤတဖၣ်အပူၤ တၢ်သူဝဲ IT အဃိ ပၢၤကီၢ်အဂံၢ်အဘါ 80 မျးကယၤ ကိညၣ်ထီၣ်ဝဲအဂ့ၢ် တရူးထံကီၢ်တခီ တၢ်ဒုးလီၤပှီၢ်တၢ်ကူၣ်လဲၤမၤကၤပှၤကညီ တၢ်ဘျၢသဲစးတအိၣ်ဒံးဘၣ်. ဘၣ်ဆၣ်လၢတၢ်ကဒုးလီၤပှီၢ်ကွံာ် တၢ်ကူၣ်လဲၤမၤကၤပှၤကညီတၢ်ဖံးတၢ်မၤအပူၤ တၢ်ကပာ်ဖှိၣ်မၤသကိးတၢ်အဂ့ၢ် တၢ်ကဟ့ၣ်ခီဟ့ၣ်နီၤတၢ်ဂ့ၢ်တၢ်ကျိၤတဖၣ်န့ၣ် တၢၣ်ပီၣ်တဲသကိးဝဲအဂ့ၢ် ကၠီၣ်တဲၣ်တၢ်ကူၣ်လဲၤမၤကၤပှၤကညီပၢၤကီၢ်ခိၣ် တဲလီၤဝဲဆူပှၤဟံးန့ၢ်တၢ်ကစီၣ်ဖိတဖၣ်အအိၣ်န့ၣ်လီၤ. ကၠီၣ်တဲၣ်ပှၤဘၣ်မူဘၣ်ဒါတဖၣ်အံၤ လဲၤထံၣ်လိာ်တၢၣ်ပီၣ်တဲသကိးစ့ၢ်ကီးတၢ်ဒီး လၢဆၣ်မဲခီဟီၣ်ကဝီၤ တၢ်ဘံၣ်တၢ်ဘၢ Cooperation Center ပှၤဘၣ်မူဘၣ်ဒါတဖၣ်အဂ့ၢ်န့ၣ်လီၤ. တရူးတကပၤစ့ၢ်ကီး ဟီၣ်ကဝီၤတၢ်အိၣ်ဂၢၢ်ဆိးကျၢၤအဂီၢ် ဖဲမဲခီထံကျိအပူၤ တၢ်သူဝဲချံ 26 ဘ့ၣ် တၢ်ဘံၣ်တၢ်ဘၢပှၤမၤတၢ်ဖိ 1500 ဂၤဝံၤ တၢ်ဟးဆှဲးသမံသမိးဝဲအဂ့ၢ် ကၠီၣ်တဲၣ်သုးမုၢ်ဒိၣ်တကပၤစ့ၢ်ကီး ဟဲမၤလိဝဲတရူးလံာ်လဲၢ်အဂ့ၢ် LMLECC နဲၣ်ရွဲၣ် ယိၣ်စိဝၣ် တဲဝဲန့ၣ်လီၤ. ကီၢ်ကၠီၣ်တဲၣ်အပူၤ ဖဲအပူၤကွံာ်နံၣ်န့ၣ် ဒုးလီၤပှီၢ်ကွံာ်တၢ်ကူၣ်လဲၤမၤကၤပှၤကညီတၢ်မူးတၢ်ရၤ 300 ဘျဲၣ် ဖဲအကျါ 50 မျးကယၤအပူၤ ဖိသၣ်လၢသးနံၣ်တပှဲၤဒံးဘၣ်တဖၣ် တၢ်မၢအီၤဒ်ပိာ်မုၣ်လၢဆါလီၤအီၣ်အသး 30 မျးကယၤအကျါ ဖိသၣ်တဖၣ် တၢ်ဒိးန့ၢ်အီၤတၢ်ဘၣ်အၢဘၣ်သီတၢ်အိၣ်မူတဖၣ်ဝံၤ တၢ်ဆါအီၤ တၢ်မၢဆူၣ်အီၤဒီး တၢ်မၢအီၤဒ်ပှၤဃ့အီၣ်တၢ်ဖိတဖၣ်အသိးအဂ့ၢ် ကၠီၣ်တဲၣ်တၢ်ဒုးလီၤပှီၢ်တၢ်ကူၣ်လဲၤမၤကၤပှၤကညီကရၢပၢၤကီၢ်ခိၣ်တဲဝဲန့ၣ်လီၤ. R2K, Radio 2 Karen. ကလံၤဘၣ်အၢဘၣ်သီအဃိ တၢ်ကမူၣ်ဆံးဆံးဖိလၢကလံၤဘၣ်အၢဘၣ်သီအကျါ ပှၤကညီသးဘၣ်ဒီး တၢ်ကမူၣ်ဖိအံၤနုာ်လီၤဝဲဆူပသိၣ်ဒီးသးသွံၣ်ကျိတဖၣ်အပူၤဝံၤ ဖဲန့ၣ်တဆီဒုးကဲထီၣ်ဝဲ ကလံၤဘၣ်တၢ်ဆါ, သးတၢ်ဆါ, ပသိၣ် cancer, ကလံၤကျိအံၣ်လီၤတၢ်ဆါဒီး ဘၣ်ထွဲတၢ်သးထီၣ်သးလီၤတၢ်ဘၣ်ကူဘၣ်ဂာ်တၢ်ဆါတဖၣ်န့ၣ်လီၤ. စဲးဖီကဟၣ်တၢ်မၤတဖၣ်, ဝံစိာ်တြီဆၢတၢ်မၤတဖၣ်, တၢ်သူလၢာ်သွဲၣ်လါဟ့ၣ်လီၤမ့ၣ်အူဂံၢ်ဘါ, စဲးဖီကဟၣ်တၢ်မၤလီၢ်တဖၣ် မ့ၢ်တၢ်ဂ့ၢ်ခိၣ်သ့ၣ်တဖၣ်လၢဒုးကဲထီၣ်ကလံၤဘၣ်အၢဘၣ်သီန့ၣ်လီၤ. တၢ်ဂုၤထီၣ်ပသီထီၣ်တနီၤဒိးန့ၢ်ဃာ်ဝဲဘၣ်ဆၣ် တရူးကီၢ်န့ၣ် အိၣ်ဒံးဒၣ်လၢကလံၤဘၣ်အၢဘၣ်သီ တၢ်လီၤပျံၤလီၤဖုးဒံးလီၤအဂ့ၢ် တၢ်သ့ၣ်ညါဘၣ်လၢဟီၣ်ခိၣ်ဒီဖျၢၣ်စူၢ် ချ့ကရၢ WHO အိၣ်န့ၣ်လီၤ. လၢကတီၢ်အံၤကလံၤဘၣ်အၢဘၣ်သီအဃိ တရူးကီၢ်ပူၤပှၤဘၣ်သံဝဲခံကကွဲၢ်ဃၣ်ဃၣ်အဂ့ၢ်တၢ်သ့ၣ်ညါဘၣ်လီၤ. တရူးကီၢ်န့ၣ်မ့ၢ်ထံကီၢ်ဒိၣ်ကတၢၢ်တဘ့ၣ်လၢ ထုးထီၣ်ကလံၤဘၣ်အၢဘၣ်သီ carbon dioxide အါကတၢၢ် လၢမၤကလၢထီၣ်ဟီၣ်ခိၣ်ဖျၢၣ်န့ၣ်လီၤ. ဝ့ၢ်ခိၣ် Beijing ဘၣ်တၢ်ပာ်ပနီၣ်အီၤဒ်ဟီၣ်ခိၣ်မ့ၣ်အူလၢ်ဝ့ၢ်ခိၣ်ဝံၤအလီၢ်ခံ, ယံာ်အနံၣ် 10 အလီၢ်ခံ တရူးန့ၣ်ဘၣ်တၢ်စံးပတြၢၤအီၤခီဖျိလၢ မၤစှၤလီၤကလံၤတၢ်ဘၣ်အၢဘၣ်သီအဃိလီၤ. ဘၣ်ဆၣ်သနာ်က့တၢ်အိၣ်သးန့ၣ်တမ့ၢ်ယံာ်ဘၣ်ဒီး က့ၤကဒါက့ၤဆူအလီၢ်ခံန့ၣ်လီၤ. တရူးန့ၣ်ကမၤလၢပှဲၤဝဲကီၢ်ပူၤလီၤဂံၢ်ဘါတၢ်လိၣ်ဘၣ်အဂီၢ် ဘၣ်ဒိးသန့ၤထီၣ်အသးဒၣ်လၢ တၢ်ကိၢ်ဂံၢ်ဘါတဖၣ်ဝံၤ တၢ်အံၤအဃိခူၣ်ထုးထီၣ်ဝဲလၢၢ်သွဲၣ်လါတဖၣ်အါထီၣ်ဝဲန့ၣ်လီၤ. တၢ်ပာ်ဂံၢ်ပာ်ဘါလၢၢ်သွဲၣ်လါလီၤဂံၢ်ဘါအါထီၣ်အဖီခိၣ် ကဲထီၣ်တၢ်နီတဘျီလၢတရူးအတၢ်ဂုာ်ကျဲးစၢး မၤလီၤစှၤကလံၤတၢ်ဘၣ်အၢဘၣ်သီတကးဘၣ် ဖဲ 2030 နံၣ်လၢကဟဲ တၢ်ပညိၣ်လၢကမၤလီၤစှၤဟီၣ်ခိၣ်ကလၢၤထီၣ်တဖၣ်စ့ၢ်ကီး ဘၣ်ဒိဘၣ်ထံးဝဲအဂ့ၢ် IQAir အကလံၤစိးအမဲရကၤပှၤဘၣ်မူဘၣ်ဒါ Glory Delfin Hammett တဲဝဲန့ၣ်လီၤ.